လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ် အိၣ်ဝဲဒၣ်တၢ်ဂ့ၢ်ခံပတီၢ်, တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ DKBA စိုင်းကျော်လှ ဒီး စိုင်းအောင် စုတီၤဖီလာ်အပှၤလၢ KNU KNLA သုးဖီၣ်ဝဲဒၣ်ဖဲ အဝဲ မ့ၢ်လဲၣ်ပၣ် အဝဲဒၣ် ကၠၣ်ဖၠးတၢ်မၤလီၢ်န့ၣ် ပှၤသုးဖိ 230 ဂၤ ဒီးစုကဝဲၤန့ၣ် အဂၤ 100 န့ၣ် ခဲအံၤန့ၣ် KNLA တပာ်ပျၢ်လီၤက့ၤအဝဲသ့ၣ်မ့ၢ်နီၤ, ဒီးဘၣ်တၢ်ဆှၢခီဖျိက့ၤအဝဲသ့ၣ်ဆူအဝဲဒၣ် စိၤစံမၠၣ် လၢ DKBA ဟီၣ်ကဝီၤတၢ်လီၢ်တခါ, ဒီးတၢ်ဂ့ၢ်ဝဲန့ၣ် တၢ်ကစီၣ်တၢတပတီၢ်န့ၣ် ကပိာ်ထွဲထီၣ်အသးစ့ၢ်ကီးဒီးခဲအံၤန့ၣ် ပသ့ၣ်ညါလၢ BGF ဒီး DKBA ခိၣ်နၢ်တနီၤန့ၣ် အဝဲဆှၢထီၣ်ဝဲတၢ်ဂ့ၢ်ဆူ နေပြည်တော်, ဒီးအဝဲဒၣ်ခဲအံၤပသ့ၣ်ညါလၢ နေပြည်တော် တကပၤ သုးမီၤစိရိၤ စစ်ရေးချုပ် မ့ၢ်နီၤ လၢခီပညီလၢန့ၣ် အဝဲ စစ်ဌာနချုပ် လၢန့ၣ် လီၤ သုးမီၤစိရိၤပှၤကတိၤတၢ်ပစီၤမဲလိၤန့ၣ် ပာ်ဒ့ၣ်ပာ်ကမၣ်ဝဲဒၣ် အဝဲ KNU ဘၣ်ဃးဒီးကၠၣ်ဖၠးတၢ်ဂ့ၢ်ပၣ်ဃုာ်ဝဲစ့ၢ်ကီး, ဒီးတၢ်ဂ့ၢ်တၢ်ကျိၤလီၢ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးခဲအံၤပသ့ၣ်ညါလၢ KNU အဝဲဒၣ်ဒူပျၤယၤကီၢ်ရ့ၣ် ပသ့ၣ်ညါလၢအဝဲဒၣ်အဖးကံသဝီနီၤ လၢ ပသ့ၣ်ညါကီးတရံးကီၢ်ဆၣ်တကပၤစ့ၢ်ကီးန့ၣ် သုးမီၤစိရိၤဒီး BGF DKBA သုးကျိၤတၢ်ခးလီၤကျိဖးဒိၣ်အဃိ ဘၣ်သံဝဲဒၣ် မိၢ် ဖိသၢဂၤအမိၢ်မ့ၢ်နီၤ လၢတဂၤ ခီပညီန့ၣ် အဝဲဒၣ်တၢ်မုၣ်ပှၢ်တဂၤန့ၣ် အဒ်န့ၣ် အိၣ်ဒီးအဖိသၢဂၤဒ်န့ၣ် ဒီးအဝဲဘၣ်တကျိဖးဒိၣ်က့ၤဒီးသံဝဲဒၣ်တၢ်ဂ့ၢ်တၢ်ကျိၤတခါ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါအံၤတချုးလၢပကလဲၤဒံးဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်ကဒီးတၢ်ဂ့ၢ်တခါမ့ၢ်နီၤ. တၢ်ကစီၣ်ခဲအံၤဃုထီၣ်သၣ်လီၤဝဲဒၣ်လၢ ကီၢ်အမဲရကၤပူၤအိၣ်ကလုာ်ကလုာ်လီၤ. ဒီးပှၤအါဂၤန့ၣ် သူၣ်ကိၢ်သးဂီၤဝဲဒၣ် ဒီးပထံၣ်တၢ်ကစီၣ်တနီၤနီၤနာ်က့န့ၣ် ပှၤနီၢ်တဂၤတၢ်ကွဲးမ့ၢ်ဂ့ၤ, ဒီးပှၤလၢဒုးအိၣ်ထီၣ် page တဖၣ် ဟးကွဲးပျံၤကွဲးဖုးတၢ်အိၣ်မ့ၢ်နီၤ တဲဝဲဒၣ်လၢခဲအံၤန့ၣ် ပှၤလၢ ပှၤဘၣ်ကီဘၣ်ခဲဒိဂၤသဲးလၢလဲၤအိၣ်လၢကီၢ်ချၢသ့ၣ်တဖၣ်န့ၣ် လၢကၠီၤခရံာ်ခးသ့ၣ်တဖၣ် တၢ်ကိၢ်တၢ်ဂီၤအိၣ်ထီၣ်လံ, ပှၤကညီဖိသ့ၣ်တဖၣ်န့ၣ် တၢ်ကိၢ်တၢ်ဂီၤအိၣ်ထီၣ်လံ, လၢတၢ်ဂ့ၢ်တၢ်ကျိၤကလုာ် ဘၣ်ဆၣ်သနာ်က့ ဒီပုၢ်ဒီဝဲၢ်တဘၣ်သူၣ်ကိၢ်သးဟးဂီၤတဂ့ၤ. တၢ်လၢယအဲၣ်ဒိးတဲသုန့ၣ်မ့ၢ်နီၤ ပှၤလၢအမ့ၢ်ဝဲဒၣ် TPS မ့ၢ်နီၤ ကိးဝဲဒၣ် TPS န့ၣ်မ့ၢ်ဝဲဒၣ် ပှၤလၢဟဲဝဲဒၣ်ပမ့ၢ်တဲတၢ်ကတိၤလၢလၢာ်န့ၣ် နိုင်ငံရေး ခိုလှုံခွင့်သမား လီၤဆီဒၣ်တၢ်ပှၤလၢအိၣ်လၢထံဂုၤကီၢ်ဂၤဒ်သိးကီၢ်ပယီၤသ့ၣ်တဖၣ် ပှၤကူၣ်ဘၣ်ကူၣ်သ့ ပှၤလၢ အဝဲကဲဒိၣ်ကဲထီ ကဲယိၣ်စ့မ့သမံမ့ၢ်သးမ့ၢ်ဂ့ၤ ကဲပှၤလၢသုးမီၤစိရိၤထုးထီၣ်ဝဲဝးရး လၢပှၤကဘၣ်ဖီၣ်ဝဲဒီးအဝဲသ့ၣ်ဃ့ထီၣ်ဝဲတၢ်ခွဲးတၢ်ယာ်, ဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢခဲဃ့ၢ်နုာ်လီၤအိၣ်ကဒုဝဲဒၣ်လၢကီၢ်အမဲရကၤ ပှၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အတအိၣ်ဒီး အမဲရကၤ အ green card ဘၣ် citizen ဘၣ် အတအိၣ်ဒီး visa ဘၣ်. ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢအဝဲသ့ၣ်ထံကီၢ်ဒၣ်ဝဲစုာ်စုာ် အ citizen ဒီးဟဲဝဲဒၣ်တၢ်ခွဲးတၢ်ယာ် ဒ်သိးဟဲထီၣ်ကၠိမ့ၢ်ဂ့ၤ ဟဲမၤလိတၢ်တကၠိၢ်တလီၢ် ဒ်န့ၣ်မ့ၢ်နီၤ ဟဲဖံးဟဲမၤတကၠိၢ်တလီၢ်သ့ၣ်တဖၣ်န့ၣ်လီၤ. ခီပညီန့ၣ် အိၣ်ဝဲဒၣ်လၢအဝဲသ့ၣ် ကိးဒၣ်လၢ TPS ဒီးအဝဲသ့ၣ် work permit တကဲးန့ၣ် မ့ၢ်လၢပှၤဟ့ၣ်ခွဲးယာ်လီၤ. ခီပညီပှၤသ့ၣ်တဖၣ်န့ၣ်လီၤမ့ၢ်နီၤ တၢ်ဂ့ၢ်ကီလၢအဝဲသ့ၣ်ဂီၢ်အူ ခီပညီလၢအမဲရကၤကီၢ်န့ၣ် ဆၢတဲာ်ဝဲလၢ ပှၤသ့ၣ်တဖၣ်န့ၣ် ကဘၣ်တၢ်ပျဲက့ၤက့ၤအဝဲသ့ၣ်န့ၣ်မ့ၢ်နီၤ. မ့မ့ၢ်လၢပှၤကညီဖိမ့ၢ်ဂ့ၤနီၤ ပှၤကညီဖိလၢ အဟဲလၢဘၣ်ဘျီးဘၣ်ဒါသ့ၣ်တဖၣ်လၢအအိၣ်ဒီး citizen အိၣ်ဒီး green card လၢ green card တၢ် green card န့ၣ် အိၣ်တဘျုးပတီၢ်ဒံး ဒီပုၢ်ဒီဝဲၢ်မ့ၢ်နီၤ. Immigration န့ၣ် အိၣ်တဘျုးပတီၢ်ညါ အဝဲသနာ်က့န့ၣ် တၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်. သနာ်က့ မ့မ့ၢ်ပှၤလၢသ့ၣ်ညါလီၤသး ကညီဖိန့ၣ်တနီၤနီၤအိၣ်လၢယိၤကီၢ်အိၣ်လီၤမ့ၢ်နီၤ. အဝဲသ့ၣ်ဟဲလံဒီး အဝဲစိာ်ထီၣ်ဝဲတၢ်ဂ့ၢ်ယဲန့ၣ်အိၣ်ယံလီၤ. စိာ်ထီၣ်ဝဲဒၣ်ဒ်သိးဟဲအိၣ်ကဒုဟဲဖံးဟဲမၤတၢ်န့ၣ်အိၣ်နီၤ တနီၤနီၤ တနီၤနီၤအိၣ်ယံာ်ယံာ်ဒီး အဝဲသ့ၣ် မၤလီၤမၢ်က့ၤအထီၣ်နၤဒီး အိၣ်ခူသူၣ်လၢအဆွေမျိုးကဆိးအိၣ် အန့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်ပှၤလၢအအိၣ်ဒီးပှၤသ့ၣ်ဒ်န့ၣ်တကလုာ်အီၤဒ်န့ၣ် အဝဲန့ၣ်အီၤဒ်ဒီး ဘၣ်တဘၣ်ဒီးတၢ်ဘၣ်ယိၣ်လၢအဝဲသ့ၣ်ဂီၢ်ကအိၣ်မ့ၢ်နီၤ. သနာ်က့ ဒီးသုမ့မ့ၢ်ပဝဲကညီဖိလၢအနၢ်လိၤမ့ၢ်ဖံးတၢ်မၤတၢ်သ့ၣ်တဖၣ်လၢအအိၣ်ဒီးဟဲလၢဘၣ်ဘျီးဘၣ်ဒါသ့ၣ်တဖၣ်ဒီး တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. လီၤဆီဒၣ်တၢ်ဖဲ 2021 စးထီၣ်ဖဲန့ၣ် ပှၤလၢဟဲအိၣ်ဝဲဒၣ် ကိးဒၣ်လၢ TPS မ့ၢ်နီၤ အဝဲ Temporary Protected Status မ့ၢ်နီၤ ကိးဒၣ်တခါန့ၣ်မ့ၢ်နီၤ အဝဲတၢ်ခါန့ၣ်ဒုး အဝဲ status မ့ၢ်နီၤ တၢ်တခါန့ၣ်ဒုး အဝဲတၢ်ဂ့ၢ်ကီကအိၣ်လၢအဝဲသ့ၣ်ဂီၢ်တစဲးမ့ၢ်နီၤ. သနာ်က့ပကညီဖိဂီၢ်တဘၣ်ကိၢ်ဘၣ်ဂီၤတဂ့ၤနီၤ. ဒီးတၢ်ဂ့ၢ်လၢအဲၣ်ဒိးတဲပၠးဒီး ဒီပုၢ်ဒီဝဲၢ်တစဲးဖိမ့ၢ်နီၤ ဖဲလၢခဲအံၤ ပသ့ၣ်ညါလၢကီၢ်ကၠီၣ်တဲၣ်တကပၤန့ၣ် ထံဒိၣ်ခိၣ်ယွၤဒိၣ်ဒိၣ်မုၢ်မုၢ်လီၤမ့ၢ်နီၤ. ဒီးတခါလၢပသ့ၣ်ညါဝဲဒၣ်ကီၢ်စဲၣ်တနီၤနီၤန့ၣ်မ့ၢ်နီၤ ထံဒိၣ်ခိၣ်ယွၤဟီၣ်ကဝီၤတၢ်လီၢ်တနီၤနီၤန့ၣ် ယိၤသ့ၣ်တဖၣ်န့ၣ် အဝဲသ့ၣ်စံးကျၣ်စ့ၢ်ကီးလီၤမ့ၢ်နီၤ သးက့ၣ်ဒိၣ်မး. ဒီးအဝဲသ့ၣ်ဟးဟ့ၣ်ဝဲတၢ်မၤစၢၤနီၤ ဟးဟ့ၣ်ဝဲတၢ်မၤစၢၤမ့ၤဘိၣ်သ့ၣ်တဖၣ်အီၤဒ်န့ၣ် တနီၤနီၤန့ၣ် ဟ့ၣ်ဝဲဒၣ်ထဲယိၤကလုာ်လီၤ. တအဲၣ်ဒိးဟ့ၣ်ဝဲဒၣ်လၢပှၤကီၢ်ပယီၤဖိဘၣ်. ပှၤကီၢ်ပယီၤဖိစံးဒၣ်န့ၣ် ပၣ်ဃုာ်စ့ၢ်ကီးဒီးပကညီဖိလဲၤဖံးလဲၤမၤအိၣ်ဒီဒူၣ်လီၤမ့ၢ်နီၤ. တနီၤနီၤဖံးတၢ်မၤတၢ်လၢဘူးဒီးပီၣ်လဲၣ် ဒီးဖံးတၢ်မၤတၢ်လၢဘၣ်ဃးလၢ seafood တၢ်မၤလီၢ်သ့ၣ်တဖၣ်ဒီးဒ်န့ၣ်သ့ၣ်တဖၣ်မ့ၢ်နီၤ. ခီပညီဘၣ်မၤတၢ်လၢညၣ်တၢ်လီၢ်သ့ၣ် ဒီးဘၣ်မၤတၢ်လၢ ဆွဲၣ်သဒီၣ်အလီၢ်သ့ၣ်တဖၣ်န့ၣ် တနီၤနီၤန့ၣ် ပှၤတဟ့ၣ်ဒုးအီၣ်ဝဲသ့ၣ်မ့ၤဘိၣ်ဘၣ် အိၣ်ဝဲဒၣ်လၢခဲန့ၣ် ကီၢ်ပယီၤကဒဲကဒဲ တၢ်ကရၢကရိသ့ၣ်တဖၣ်မၤစၢၤက့ၤလိာ်သးလီၤမ့ၢ်နီၤ. ဒီးအဃိတၢ်န့ၣ် ယိၤန့ၣ်န့ၣ် အဝဲအစံးကျၣ်နီၤ တၢ်လၢယိၤန့ၣ်စံးကျၣ်ဘၣ်ထွဲလီၤ တလီၤဆီလၢပယီၤဒိၣ်ဒိၣ်ဘၣ်. သနာ်က့လၢထံဂုၤကီၢ်ဂၤတၢ်အိၣ်သးအဖီခိၣ်ခဲခဲဒီး အဝဲသ့ၣ်န့ၣ် မၤနၢ်ပၢၢ်အသးတကဲးန့ၣ် မ့ၢ်တဲတဲသ့လီၤမ့ၢ်နီၤ. သနာ်က့တၢ်လီၢ်တနီၤနီၤဒီး အဝဲသ့ၣ်တခွဲးတၢ်ဒူၣ်တၢ်ဆၢဘၣ် အိၣ်ဒ်န့ၣ်အိၣ်ဝဲစ့ၢ်ကီးလီၤမ့ၢ်နီၤ. အဃိတၢ်ဒီး တုၤဒၣ်လဲာ်ယလၢယူၤကဒဲကဒဲနာ်က့ၤသ့ၣ်ဂ့ၤ လူၤမၤစၢၤလိာ်သးနာ်က့ၤ လူၤခးလိာ်သးလၢကျိမးအိၣ်ဒံးမ့ၢ်နီၤ ပထံၣ်ဘၣ်မ့ၢ်နီၤ. အဃိန့ၣ် ပကလဲၤက့ၤလၢတၢ်ဂ့ၢ်တၢ်ကျိၤလၢပပာ်ပနီၣ်လီၤ ဒီပုၢ်ဒီဝဲၢ်မၤ sorry ကဲမ့ၢ်နီၤ. တၢ်ဂ့ၢ်တၢ်ကျိၤလၢပပာ်လီၤဝဲခိၣ်တီတၢ်ဂ့ၢ်ခံခါအံၤန့ၣ်နီၤ ပသ့ၣ်ညါလၢ DKBA ခိၣ် ပှၤသုးဖိလၢဘၣ်တၢ်ဖီၣ်သ့ၣ်တဖၣ်န့ၣ်နီၤ ခဲအံၤဒုးပသ့ၣ်ညါလၢတၢ်က့ၤဆှၢကဒါက့ၤအဝဲသ့ၣ်လံမ့ၢ်နီၤ. အဝဲတၢ်က့ၤဆှၢက့ၤအဝဲသ့ၣ်တနီၤ DKBA သုးဖိလၢ KNU KNLA ဖီၣ်ဝဲတဖၣ်အဂၤ 100 ဘၣ်တၢ်ပျၢ်ကွံာ် ဒီး KNU နီၤ ပာ်ဖျါဝဲဒၣ် ဒီးတၢ်သ့ၣ်ညါဘၣ်ဒၣ်အသိး လၢတၢ်ကစီၣ်တနံၤန့ၣ်လီၤ. တၢ်ဂ့ၢ်တၢ်ကျိၤဒ်အံၤ KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဝဲဒၣ်ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ မ့ၢ်လဲၣ်ပၣ်သဝီ KNLA ဖီၣ်တံၢ်ဃာ်ဝဲဒၣ် DKBA အပှၤလၢအိၣ်ဖဲ ကၠၢဖၠး လၢအမ့ၢ်ဝဲဒၣ်ဘူးသခွါသံ စုတီၤဖီလာ်အပှၤ 100 န့ၣ် ဘၣ်တၢ်ပျၢ်ကွံာ်ဝဲဒၣ်န့ၣ် KNLA ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်လီၤ. ဆၢကတီၢ်ဖဲလါနိၣ်ဝ့ဘၢၣ် 21 သီ 2025 နံၣ် မ့ၢ်လဲၣ်ပၣ်သဝီကပၤ KNLA ဒီးသုးမီၤစိရိၤ တၢ်ဒုးကဲထီၣ်ဝဲအဆၢကတီၢ် တၢ်သ့ၣ်ညါဘၣ်က့ၤဝဲဒၣ်တၢ်ဂ့ၢ်ဒ်အံၤ, သုးမီၤစိရိၤဒုးယၤခိၣ်လၢအမ့ၢ်ဝဲ နၢလွံၢ် တီခိၣ်ရိၣ်မဲဝဲအသုးကျိၤတဖၣ်ဒီး ဘံၣ်ကၠဲဆံၣ်သူး မီၢ်သိးတ့ၢ်ဝံအပှၤသ့ၣ်တဖၣ်ပၣ်ဃုာ်ဝဲ, ဒီးတၢ်ဒုးကဲထီၣ်ဝဲဒၣ်ဒီး KNLA သုးပာ်ဖှိၣ်အဆၢကတီၢ်ခါန့ၣ် DKBA စၣ်ကၠီၤလၣ် စုတီၤဖီလာ်ဒီး စၣ်အီၤစုတီၤဖီလာ်လၢအမ့ၢ်ဝဲဒၣ် အပှၤလၢအအိၣ်ခိးကၠၢဖၠး သုးခိၣ်နီၤ ကိးဝဲဒၣ်မံၤလၢစီၤကၠီၤကိၣ်မ့ၢ်, ဒီးအမံၤခံဖျၢၣ်တဖျၢၣ်န့ၣ် သခွါသံ မ့ၢ်ကွၢ်က့ၤလၢ အဝဲမ့ၢ်ပျၢ်က့ၤလၢကညီကျိာ်ဒီး အဝဲဒၣ်ဖးဒံသၣ်မ့ၢ်နီၤ, ဖးဒံသၣ်ဒီးပှၤသ့ၣ်တဖၣ်န့ၣ် ခီဖျိနီၤ အဝဲဒၣ်တၢ်သ့ၣ်ညါဘၣ်ဝဲဒၣ်လၢ စၣ်ကၠီၤလၣ်ဟ့ၣ်လီၤတၢ်ကလုၢ်လၢ ကဘၣ်ခးဝဲ KNLA အဃိဒီး ဖဲန့ၣ်ဒီးပသ့ၣ်ညါဝဲဒၣ်လၢ အဝဲဒၣ် ဖးဒံသၣ်န့ၣ် အဝဲခးဝဲဒၣ် KNLA အပှၤစ့ၢ်ကီးန့ၣ်လီၤ. တၢ်ဂ့ၢ်ဝဲန့ၣ်အဖီခိၣ်အဃိ တုၤမ့ၢ်တၢ်ဒုးလီၤကယၤ တၢ်သ့ၣ်ညါဘၣ်လၢသုးမီၤစိရိၤဒီး BGF တပၤဂုၤက့ၤအခံဝံၤအလီၢ်ခံန့ၣ် ဖဲန့ၣ် KNLA တကပၤနုာ်လီၤရှဲဝဲဒၣ်ဟီၣ်ကဝီၤတၢ်လီၢ်ဖဲ မ့ၢ်လဲၣ်ပၣ်အဆၢကတီၢ်အခါန့ၣ် တၢ်သ့ၣ်ညါဝဲဒၣ်လၢသုးခိၣ်ဖးဒံသၣ်လၢအမ့ၢ်ဝဲစီၤကၠီၤကိၣ်မ့ၢ်ကိးဘူးသခွါသံန့ၣ် ဃ့ၢ်ပူၤဖျဲးကွံာ်အသးဒီး ပာ်လီၤတဲာ်တ့ၢ်ကွံာ်ဝဲအပှၤသ့ၣ်တဖၣ်ခဲလၢာ်လီၤ. ဖဲန့ၣ်ဒီးပသ့ၣ်ညါဘၣ်လၢ တုၤမ့ၢ် KNLA ပှၤဘၣ်မူဘၣ်ဒါသ့ၣ်တဖၣ်လဲၤနုာ်လီၤကဝီၤဒီး ထံၣ်ဝဲဒၣ် DKBA သုးဖိသ့ၣ်တဖၣ်န့ၣ်ဝံၤ DKBA သုးဖိသ့ၣ်တဖၣ်န့ၣ် ပာ်လီၤက့ၤဝဲတၢ်စုကဝဲၤခဲလၢာ် ပှၤမ့ၢ်ပာ်တၢ်စုကဝဲၤအဂၤ 230 န့ၣ်လီၤ. ဒီးမ့ၢ်တဲလၢတၢ်ကတိၤလၢအဖုၣ်န့ၣ် ပှၤဆၢကတီၢ်ဖဲလါနိၣ်ဝ့ဘၢၣ် 28 သီ 2025 နံၣ်န့ၣ် DKBA သုးဖိလၢဘၣ်တၢ်ဖီၣ်သမူချုး 230 ဂၤအကျါ အဂၤ 100 န့ၣ် KNU KNLA ပျၢ်ကွံာ်ဝဲဒီးဆှၢဃီၤဝဲဒၣ်ဆူ DKBA လီၢ်ခၢၣ်သး စိၤစံမၠးလံန့ၣ်လီၤ. အဝဲန့ၣ် ဘၣ်ဆၣ်သနာ်က့ မ့ၢ်လဲၣ်ပၣ်ဟီၣ်ကဝီၤတၢ်ဒုးအံၤန့ၣ် စဲးကဲထီၣ်ဒံးဝဲဒၣ်တုၤလၢခဲအံၤန့ၣ်လီၤ. မ့ၢ်လဲၣ်ပၣ်သဝီကပၤ ကၠၢဖၠးအလီၢ် ပှၤမၤတၢ်ဖိအိၣ်လၢအကထိ အိၣ်ကတၢ်ထီဒံးဝဲလၢအကထိ အဂၤလၢ 700 ဃၣ်ဃၣ်လၢအလဲၤအိၣ်ဝဲလၢ ကီၢ်ဆၢထံကျိကၢၢ်ခိၣ် သုးမီၤကျိကၢၢ်ခိၣ်နီၤ ကၠီၣ်တဲၣ်တပျဲခီဃီၤဝဲဆူကၠီၣ်တဲၣ်ကီၢ်ဒံးဘၣ်န့ၣ်လီၤ. ပှၤကၠၢဖၠးဖိသ့ၣ်တဖၣ်အံၤ အိၣ်ဖဲသုးမီၤကျိကၢၢ်ခိၣ်န့ၣ် ကိးပသူကိးပတြီၤ ဒီးကုၢ်ထီၣ်စ့ၢ်ကီးဒီးမ့ၣ်အူ ဆူးသကိးဝဲမ့ၣ်အူတၢ်ချံအဃိ တနီၤသးဝံၣ်ဒၣ်တနီၤဒဲစုပှီၢ်ခီၣ်အိၣ်ဝဲဒၣ်အသိးန့ၣ် သ့ၣ်ညါဘၣ်စ့ၢ်ကီးလီၤ. ဆၢကတီၢ်ဖဲလါနိၣ်ဝ့ဘၢၣ် 28 သီ 2025 နံၣ် ဂီၤခီနၣ်ရံၣ် 11 ခီဆၢကတီၢ်အခါန့ၣ် သုးမီၤစိရိၤကဘီယူၤဟဲတၢၤလီၤကဒီးမ့ၣ်ပိၢ်ဖဲ DKBA ကၠၢဖၠးတၢ်လီၢ်န့ၣ်လီၤ. ဖဲန့ၣ် တၢ်ဒုးကဲထီၣ်ဒံးစ့ၢ်ကီးလီၤ. KNLA KNDO PDF ဒီးသုးမီၤစိရိၤတၢ်ဒုးစဲးကဲထီၣ်ဝဲ ဟီၣ်ကဝီၤတၢ်လီၢ်အါတီၤဒ်အမ့ၢ်ဝဲဒၣ် မ့ၢ်လဲၣ်ပၣ် အ့ကၠံမၠး ထံမဲာ်ဝါခံ ဟီၣ်ကဝီၤသ့ၣ်တဖၣ်န့ၣ် ကဲထီၣ်ဝဲဒိၣ်ဒိၣ်မုၢ်မုၢ်ကိးမုၢ်နံၤဒဲးန့ၣ်လီၤ. ဆၢကတီၢ်ခဲအံၤ DKBA ဒီး BGF သုးမီၤစိရိၤဒုးအိၣ်ထီၣ်ဝဲ ကၠၢဖၠးတၢ်မၤတဖၣ် အါတက့ၢ်တၢ်ဖံးတၢ်မၤပတုာ်ကွံာ်အသး အဝဲအိၣ်ထီၣ်ဝဲဘူးကလၢာ်ဃၣ်ဃၣ်လံန့ၣ်လီၤ. ဆၢကတီၢ်ဖဲလါနိၣ်ဝ့ဘၢၣ် 22 သီ 2025 နံၣ်န့ၣ် သုးမီၤစိရိၤကဘီယူၤ တၢ်ဟဲတၢၤလီၤမ့ၣ်ပိၢ်ဖဲ DKBA မ့ၢ်လဲၣ်ပၣ် ကၠၢဖၠးတၢ်မၤလီၢ်ဖဲန့ၣ် တၢ်သ့ၣ်ညါဘၣ်စ့ၢ်ကီးလၢ ကၠၢဖၠးပှၤမၤတၢ်ဖိဖဲန့ၣ် သံဝဲလွံၢ်ဂၤဒီးဘၣ်ဒိဝဲအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်ကဒီးအသးန့ၣ် တကပၤတခီဆၢကတီၢ်ခဲအံၤ တၢ်သ့ၣ်ညါဘၣ်ဝဲလၢ KNU ဒီး KNLA ထံဂုၤကီၢ်ဂၤ ပှၤမၤသကိးတၢ်သ့ၣ်တဖၣ်ကရှဲပျီကွံာ်ဝဲ လၢကီၢ်သူလ့ၤဟီၣ်ကဝီၤပူၤ ဘၣ်ဃးကၠၢဖၠးတၢ်မၤလီၢ်သ့ၣ်တဖၣ်အံၤအဃိဒၣ်ဒီး BGF မီၤဆံၣ်သူးတၢ်ဘၣ်ယိၣ်အါထီၣ်ဒီး DKBA ခိၣ်နၢ်တဖၣ်စ့ၢ်ကီးတၢ်ဘၣ်ယိၣ်အိၣ်ထီၣ်အဃိ ပတံထီၣ်သကိးဝဲတၢ်ဂ့ၢ်အံၤဆူ သုးမီၤစိရိၤသုးဝဲၤလီၢ် နေပြည်တော် ရူဝဲၤလီၢ်ဖဲန့ၣ်ဒီး တဲဝဲဒၣ်ဒ်အံၤ လၢကဘှါရှဲသကိးဝဲတၢ်ဂ့ၢ်အံၤန့ၣ်လီၤ. BGF စီၤဆံၣ်သူး ဆံၣ်လ့မၠး company ရွှေကုက္ကို ကၠၢဖၠးတဖၣ်အံၤ ပၣ်ဃုာ်ဝဲလၢတၢ်ကရှဲပျီဃုာ်ဝဲအဃိ ဆံၣ်သူးတကပၤတၢ်ဘၣ်ယိၣ်အါထီၣ်ဝဲလီၤ. တၢ်ဂ့ၢ်အံၤဆၢကတီၢ်ဖဲ 2015 နံၣ်အခါန့ၣ် အခါတၢ်မၤဝဲတၢ်ပတုာ်တၢ်ခး NCA အခါ ကညီဖီၣ်စုကဝဲၤကရၢဒ်အမ့ၢ် KNU DKBA PC ပၣ်ဃုာ်ဝဲလၢတၢ်တုးတၢ်ခးတၢ်ဆဲးလီၤစုပနီၣ်န့ၣ်လီၤ. တၢ်ဂ့ၢ်အံၤအဃိ သုးမီၤစိရိၤပှၤကတိၤတၢ်ပၢ ဇော်မင်းလို ဇော်မင်းထွန်း မ့ၢ်နီၤ ဖါသူဖျၢၣ်န့ၣ် ဒိးန့ၢ်ဘၣ်ဝဲ BGF တၢ်ဃ့သကွံကညးဒီး အဝဲထုးထီၣ်ခွဲးထီၣ်ဝဲတၢ်ဂ့ၢ်လၢ အဝဲဒုးဘျးစဲဝဲသ့ၣ်တဖၣ်လီၤ. ဒီးတဲဝဲဒၣ်ဖဲန့ၣ်န့ၣ် ဖဲ 2015 အခါန့ၣ် တၢ်သ့ၣ်ညါဘၣ်လၢတၢ်မၤဝဲထံကီၢ်ဒီတဘ့ၣ်တၢ်ပတုာ်တၢ်ခးအခါန့ၣ် KNU DKBA PC ပၣ်ဃုာ်ဝဲလီၤ. ဒီး 2016 နံၣ်တုၤအခါန့ၣ် KNU ဖၣ်အၣ်ကီၢ်ရ့ၣ် တနံဆါကီၢ်ဆၣ် KNLA သုးက့နွံတၢ်ပၢဟီၣ်ကဝီၤန့ၣ် တၢ်စးထီၣ်တ့ဝဲဒၣ် ရွှေကုက္ကို ဝ့ၢ်သီတၢ်တိာ်ကျဲ ခီပညီ ရွှေကုက္ကို မြို့သစ်စီမံကိန်း စးထီၣ်ဝဲန့ၣ်လီၤ. ဆၢကတီၢ်တုၤကဒီးဝဲဒၣ်လၢ 2017 KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကၠီၣ်ခဲသဝီ ဘၣ်တၢ်ဒုးအိၣ်ထီၣ်ဝဲဒၣ်ကိးဒၣ်လၢ ချွန်ခိၣ် ကိးဒၣ် ချွန်ခဲ ကိးလၢ ချွန်ခဲ Grand Rosen Grand Resort ကိးဒၣ် Resort တၢ်တၤကျိၣ်တၤစ့ casino အလီၢ်ဒီး တုၤကဒါဖဲ 2026 နံၣ်န့ၣ် 2020 နံၣ် sorry မ့ၢ်နီၤ 2020 နံၣ်န့ၣ် တၢ်စးထီၣ်ကဒါဝဲဒၣ် မဲထီၣ်သလ့ KK Park တၢ်တိာ်ကျဲန့ၣ်လီၤ. ဒီးတကးဒံးဘၣ်အမဲာ်ညါန့ၣ် လၢတၢ်ဂ့ၢ်အံၤ KNU ခိၣ်နၢ်သ့ၣ်တဖၣ်ပၣ်ဃုာ်စ့ၢ်ကီးဝဲဒၣ်ဒီးမီလီအံၤ တၢ်ပာ်လီၤတၢ်ငါလီၤဟီၣ်ခိၣ်စဲးပနီၣ်စုတဖၣ်ပာ်လီၤ. ဖဲန့ၣ်အခါန့ၣ် ပသ့ၣ်ညါလၢ Roger Khin န့ၣ် ဝၤကွဲအီၤဒီးအဝဲလဲၤပၣ်ဃုာ်ဖဲန့ၣ်မ့ၢ်နီၤ မ့ၢ်တဲတၢ်ကဒီး ကဲဝဲ KNU တၢ်ဒီသဒၢကျိၤခိၣ် ဒီးပၣ်ဃုာ်စ့ၢ်ကီးဒီးဖဲန့ၣ် အဝဲပတဲလဲၣ် KNU ခိၣ်လၢဘၣ်ဃးလၢဖဲန့ၣ် ဝၤထီၣ်ဝဲဒၣ်ဒုးယၤခိၣ်ဖဲန့ၣ်အခါန့ၣ် ပသ့ၣ်ညါလၢအမ့ၢ်ဝဲဒၣ် အလါလၢအကဲ 101 သုးခိၣ်အတၢ်မ့ၢ်နီၣ်နီၤမံၤလံ ပူဖီဒိၣ်စ့ၢ်ကီးမံၤပၣ်ဃုာ်ဖဲန့ၣ်မ့ၢ်နီၤ မ့ၢ်တဲတၢ်တိလၢ တၢ်ဂ့ၢ်ဝဲန့ၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲပသ့ၣ်ညါစ့ၢ်ကီးဝဲဒၣ်လၢ အဝဲတၢ်ဒုးအိၣ်ထီၣ်ဝဲတၢ်ဂ့ၢ်သ့ၣ်တဖၣ်ဒီး တဲဝဲဒၣ်လၢဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် မ့ၢ်ဒၣ် KNU တၢ်ပျဲအဃိသတးဒီး KNU သ့ၣ်တဖၣ်မၤန့ၢ်ဝဲတၢ်အထူးနါလၢ company သ့ၣ်တဖၣ်တၢ်ဒုးအိၣ်ထီၣ်ဒီး ငါလီၤဝဲဟီၣ်ခိၣ်လၢအဝဲဒၣ်ထံကီၢ်ပဒိၣ်ပာ်လီၤဝဲ လၢတဘၣ်တၢ်သိၣ်တၢ်သီဘၣ် ဟံးန့ၢ်သကိးဝဲတၢ်ဘံၣ်တၢ်ဘၢအဂ့ၢ်န့ၣ် သုးမီၤစိရိၤပှၤကတိၤတၢ်ပၢ ဇော်မင်းထွန်း န့ၣ် တဲဝဲဒ်န့ၣ်လီၤ. တၢ်နီၢ်နီၢ်တခီ ဆၢကတီၢ်ခဲအံၤ ခီဖျိ KNU KNLA ဒီးထံဂုၤကီၢ်ဂၤအပှၤမၤသကိးတၢ်တဖၣ် ကနုာ်လီၤဆဲးကွံာ်ဝဲဒၣ် ကၠၣ်ဖၠးဟီၣ်ကဝီၤဒ်အမ့ၢ် သုးမီၤစိရိၤဒီး BGF ဒုးအိၣ်ထီၣ်တ့ၢ်ဝဲဒၣ် မြန်မာ့ရထား ရွှေကုက္ကို အထူးစီးပွားရေးဇုန် ရထား International Holding Group ချစ်လင်းမြိုင် Company ဒီး DKBA ပၢဝဲဒၣ်ကၠီၣ်ခဲ ကိးဒၣ်လၢ ချွန်ခဲ Grand Resort Casino ဒီးအဝဲ ဘၣ်တၢ်သ့ၣ်ညါလၢဘၣ်တၢ်ပၢလၢ စဲကၠီၤလး ဒီး မ့မ့ၢ်လၢ အဝဲဒၣ် အဝဲတပၤဟီဒ်န့ၣ် ပသ့ၣ်ညါလၢ ချစ်လင်းမြိုင် ဟီဒ်န့ၣ် ဘၣ်တၢ်ပၢဝဲဒၣ်လၢ ချစ်သူ တပၤမ့ၢ်နီၤ. တၢ်လီၢ်သ့ၣ်တဖၣ်အံၤန့ၣ် ဒီး KK Park တၢ်လီၢ်လၢအဂၤသ့ၣ်တဖၣ်အိၣ်ဒံးဝဲဒီဒူၣ်, တၢ်လၢ KK Park န့ၣ် တမ့ၢ်အိၣ်ထဲမဲထီၣ်သလ့တခါတကးဘၣ်. KK Park န့ၣ် အိၣ်စ့ၢ်ကီးဝဲဒၣ်လၢ ရၤမတံ ကလံၤစိးဒီးကလံၤထံးတကပၤ, ပမ့ၢ်ကွၢ်လၢကလံၤထံး ကလံၤစိးတကပၤန့ၣ် အိၣ်ဝဲဒၣ်လၢ အဝဲတိၤနီၣ်ဂံၢ် 2 ဆၢဖီလာ်ဖဲန့ၣ်မ့ၢ်နီၤ. မ့ၢ်ကွၢ်လၢကလံၤထံးတကပၤဒ်န့ၣ် အိၣ်လၢ အဝဲဒၣ် မဲထီၣ်သလ့ဒ်န့ၣ်. အဃိသတးဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဒ်သိးတၢ်ဂ့ၢ်သ့ၣ်တဖၣ်အံၤန့ၣ် KNU ဒီး KNLA တၢ်ဟူးတၢ်ဂဲၤတၢ်ပာ်ဖှိၣ်မၤသကိးတၢ်ဒီးထံဂုၤကီၢ်ဂၤသ့ၣ်တဖၣ် တၢ်နာ်န့ၢ် KNU တအိၣ်တဂ့ၤအဂီၢ်န့ၣ် DKBA စဲကၠီၤလး စဲအီၤမ့ၢ်ဂ့ၤ, ဒီးစဲကၠီၤလး စဲအီၤစတံမ့ၢ်ဂ့ၤ, ပၣ်ဃုာ်စ့ၢ်ကီးဝဲဒၣ်ဒီးစ့ဝ့, ဒီး BGF ဒ်အမ့ၢ်တ့ဝ့မီၢ်သိး, တ့ဝ့မီၢ်သိး, ဒီးဆံၣ်သူးသ့ၣ်တဖၣ်အီၤဒ်န့ၣ် ပတံထီၣ်ကရီဝဲတၢ်ဂ့ၢ်ဆူ သုးမီၤစိရိၤပှၤကတိၤတၢ်အိၣ် နေပြည်တော် ဇော်မင်းလို တကပၤ အအိၣ်ဖဲလါနိၣ်ဝ့ဘၢၣ် 25 သီ 2025 နံၣ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်န့ၣ်ရှဲလီၤဒီပုၢ်ဒီဝဲၢ်မ့ၢ်နီၤ. အဝဲတၢ်ဂ့ၢ်တၢ်ကျိၤတၢလၢတဲပၠးဒီပုၢ်ဒီဝဲၢ် အဝဲန့ၣ်အီၤဒ်မ့ၢ်ဝဲဒၣ် ပတဲတၢတပတီၢ် ဒီးခံပတီၢ်တပတီၢ်န့ၣ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢမ့ၢ်ဝဲဒၣ်နီၤ လၢသုးမီၤစိရိၤတၢ်ခးလီၤကျိဖးဒိၣ်အဃိသတးဒီး ဘၣ်သံကဒီးဝဲဒၣ်မိၢ်ဖိဆံးတဂၤမ့ၢ်နီၤ ခီပညီ မိၢ်တဂၤလၢအအိၣ်ဒီးအဖိသၢဂၤ ဘၣ်သံဝဲဒၣ်တၢ်ဂ့ၢ်မ့ၢ်နီၤ. တၢ်ဂ့ၢ်န့ၣ်ကဲထီၣ်သးဒ်အံၤ လၢ KNU ဒူပျၢ်ယၤကီၢ်ရ့ၣ်ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤကိးဒၣ်လၢအဖၣ်ကၠံသဝီ ဆၢကတီၢ်ဖဲလါနိၣ်ဝ့ဘၢၣ် 27 သီ 2025 နံၣ် သုးမီၤစိရိၤ BGF DKBA သုးကျိၤပာ်ဖှိၣ် အပှၤတဖၣ်တၢ်ခးလီၤဝဲကျိဖးဒိၣ်လၢသဝီပူၤအဃိ ဖိသၢဂၤအမိၢ် ဘၣ်သံကွံာ်ဝဲဒီးအဖိခံဂၤဒီးပှၤကမျၢၢ်အဂၤတဂၤဘၣ်ဒိဝဲဒၣ်န့ၣ်လီၤ. တၢ်ဂ့ၢ်န့ၣ်ဒ်အံၤ သုးမီၤစိရိၤ BGF ဒီး DKBA သုးကျိၤလၢ အဲၣ်ထီၣ်ဃုာ်ဝဲဒၣ်ဖဲကီးတရံးဝ့ၢ်ခိၣ်ဃၢၤတကပၤ တဖၣ်ခးဃီၤဝဲကျိဖးဒိၣ်သၢဖျၢၣ် ဒီးကျိဖးဒိၣ်ချံလီၤတဲာ်ပိၢ်ဖးဝဲဒၣ်လၢ အဖၣ်ကၠံသဝီဒီး ဘၣ်သံဝဲဒၣ်ပှၤကမျၢၢ်လၢအသုးလီၢ်သုးကျဲဟဲဃ့ၢ်အိၣ်ကဒု ဃ့ၢ်တၢ်ဒုး ဟံၣ်တဖျၢၣ်ဒီး ကျိဖးဒိၣ်ချံအံၤပိၢ်ဖးဝဲအဃိ မိၢ်ဖိဆံးတဂၤ အဖိန့ၣ်အိၣ်ဒံးဒၣ်ထဲလၢအလါလီၤ အဆံးကတၢၢ်တဂၤန့ၣ် ဒီးအဖိန့ၣ်အိၣ်ခဲလၢာ်သၢဂၤ အဖိလၢအအီနုၢ်တဂၤန့ၣ် မ့ၢ်ဝဲဒၣ်ပိာ်ခွါဖိ အိၣ်ဒၣ်လၢအလါ ဒီးအဖိလၢအဝဲခံဂၤန့ၣ် အဝဲဒိၣ်တဂၤန့ၣ် အိၣ်ဒၣ်ထဲနံၣ် 10 ဒီး ဒီးအဝဲတဂၤန့ၣ် 7 နံၣ်ဒံးလီၤ. အဖိခီပညီဖိဆံးဆံးလီၤမး ဒိၣ်တၢ်မးနံၣ် 10 လီၤ. အဃိန့ၣ် အဝဲခံဂၤန့ၣ်မ့ၢ်ပိာ်မုၣ်ဖိမးနီၤ. ဒီးမိၢ်ဝဲန့ၣ် ဘၣ်ဒီးကျိဖးဒိၣ်ဒီးသံဝဲ ဒီးအဖိခံဂၤစ့ၢ်ကီးဘၣ်ဒိဒီးကျိဖးဒိၣ်အက့ၢ် ဒီးဟံၣ်လၢဟဲအိၣ်ဝဲတဖျၢၣ်စ့ၢ်ကီး ဟံၣ်ကစၢ်တဂၤစ့ၢ်ကီးဘၣ်ဒိဝဲဒၣ်န့ၣ်လီၤ. ဟံၣ်ဖိဃီဖိလၢအသံဒီးဘၣ်ဒိအံၤန့ၣ် ဟဲဃ့ၢ်အိၣ်ကဒုတဖၣ်အံၤ အပူၤကွံာ်န့ၣ် အဝဲသ့ၣ်အိၣ်ဝဲဒၣ်လၢ ကိးဒၣ်လၢ မီမးသဝီကရူၢ်တကပၤလၢဘူးဒီးကီးတရံးဝ့ၢ်, ဒီးဖဲလါအီးကထိဘၢၣ်ဆၢကတီၢ်အခါန့ၣ် သုးမီၤစိရိၤ BGF DKBA တကပၤ မၤဝဲတၢ်ထီၣ်ဒုးလၢ အဝဲဒၣ် တၢ်သ့ၣ်ညါဝဲဒၣ် မၤဝဲဒၣ်တၢ်ထီၣ်ဒုးလၢ အဝဲ ကီးတရံးဝ့ၢ်ကလံၤစိးတကပၤအဃိဒီး တၢ်သ့ၣ်ညါဝဲဒၣ်လၢအဝဲသ့ၣ်ဟဲနုာ်လီၤဘၣ်ဝဲလၢသဝီပူၤဒီး ဒွဲၣ်အူကွံာ်ဝဲကမျၢၢ်သ့ၣ်တဖၣ်ဟံၣ်ဃီဝံၤ ကမျၢၢ်ဟံၣ်ဖိဃီဖိဝဲအံၤ ဘၣ်ဃ့ၢ်ဒီးဘၣ်ပာ်တ့ၢ်ကွံာ်တၢ်အိၣ်တၢ်ဆိးအလီၢ်ဒီး ဟဲအိၣ်ဝဲဒၣ်လၢအဖၣ်ကံသဝီဒီး လၢတၢ်တတၢၤတနါအဖီခိၣ်အဃိ ဘူၣ်တဂ့ၤတီၤတဘၣ်ဘၣ်ဒီး သုးမီၤစိရိၤဒီး BGF DKBA တကပၤအံၤ တၢ်ခးကဒီးဝဲကျိဖးဒိၣ်အဃိ ဘၣ်သံက့ၤဝဲဒၣ်ကမျၢၢ်အံၤန့ၣ်လီၤ. အမံၤတခီဒုန့ၣ် တၢ်မၤလီၤတံၢ်ဝဲတန့ၢ်ဒံးဘၣ်မးနီၤ. အမံၤအသၣ်ဒုန့ၣ် မ့မ့ၢ်လၢသဝီဖိတဖၣ်ပာ်ဖျါဒီး ပှၤလၢအသံဘၣ်ဒိသ့ၣ်တဖၣ်အံၤ မ့ၢ်ဝဲဒၣ်ကညီကဲးကဲးန့ၣ်လီၤ. တမ့ၢ်ကညီစ့စ့ဘၣ်နီၤ, ကညီကဲးကဲး တၢ်လၢစ့စ့န့ၣ် ပယီၤတဲဝဲဒၣ်မးနီၤ, ကဲးကဲး အဝဲမ့ၢ်ဝဲဒၣ်ကညီကဲးကဲးလီၤ. ကညီဖျၢၣ်မ့ၢ်ဂ့ၤ ကညီစဝီၤမ့ၢ်ဂ့ၤန့ၣ် မ့ၢ်ဒၣ်ကညီကဲးကဲးလီၤမးနီၤ. အဃိတၢ်န့ၣ် အဝဲ ပာ်ဖျါဝဲဒ် ယဆိကမိၣ်န့ၣ် ဟးက့ၤဟီၣ်ကဝီၤတၢ်လီၢ်ဖဲန့ၣ် အါတက့ၢ်လၢကညီဖျၢၣ်တၢ်လီၢ်မးနီၤ, ပမ့ၢ်တဲလၢပိၢ်အါအံၤဖဲန့ၣ်မးနီၤ, တၢ်လၢကီးတရံးတခိၣ်တဃီန့ၣ်ဖဲန့ၣ်မးနီၤ, ဖျၢၣ်မ့ၢ်ဂ့ၤ စဝီၤမ့ၢ်ဂ့ၤန့ၣ် မ့ၢ်ဒၣ်ကညီဒ်သိးသိးလီၤမးနီၤ. ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်အိၣ်ဟီဒုဒီး ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ, တၢ်တသီခံသီညါအံၤဒု အဝဲဒၣ်မ့ၢ်ဝဲဒၣ် လၢကီၢ်အမဲရကၤန့ၣ် မ့ၢ်ဝဲဒၣ်တၢ်စံးဘျုးစံးဖှိၣ်အလါမးနီၤ, Thanksgiving Day နီၤ, အဝဲပှၤလၢအီၣ်ဝဲဆီကဆီသ့ၣ်တဖၣ်မးနီၤ, အဝဲဒုဆီကဆီ ယဲယအီၣ်ဆီကဆီချုးတဝီခံဝီလံနီၤ, အဝဲ တမ့ၢ်လၢလဲၤပှ့ၤအီၣ်ဘၣ်ဒီး ပှၤဟ့ၣ်လီၤတၢ်မၤလီၢ်နီၤ. အဃိတၢ်ဒီးဒ်လဲၣ်ဒ်လဲၣ်ဒီး တၢ်မၤပ့ၤနီၤ, holiday စ့ၢ်ကီးဒီးတၢ်ဖံးတၢ်မၤပ့ၤ ဒီးတၢ်ဖံးတၢ်မၤတၢ်နီၤနီၤလီၤဆူလီၤစးအိၣ်ဝဲဒီးတၢ်မၤပ့ၤအဃိဒီး တၢ်ဆၢကတီၢ်အါဒီးပကပာ်ဖျါတၢ်ကစီၣ်ဒီပုၢ်ဒီဝဲၢ်နီၤ, ပကစးနၢ်ဟူတၢ်ဆၢကတီၢ်မ့ၢ်အိၣ်နီၤ. အဃိတၢ်တၢ်ချံၣ်ခဲခဲန့ၣ် ဟးဒီးလဲၤတဘၣ်က့ၤတဘၣ်ယံၤဘၣ် ဒီပုၢ်ဒီဝဲၢ် တၢ်ချံၣ်ဖးဒိၣ်လီၤခဲခဲ ဘၣ်ယဆူမဲာ်ညါတသီခံသီဒီးန့ၣ် လၢပအိၣ်တၢ်လီၢ်ဖဲ Nebraska State မးနီၤ, အဝဲ snow ကလီၤဒိၣ်ဒိၣ်မုၢ်မုၢ်စ့ၢ်ကီးအဃိန့ၣ် အဝဲန့ၣ်အိၣ်လၢဟံၣ်နီၤ, ဟးထီၣ်တၢ်ချၢ အိၣ်လၢဟံၣ်အီၣ်မံဒီး ဘၣ်ပာ်လီၤတၢ်ကစီၣ်လီၤမးနီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ, ထံၣ်လိာ်က့ၤသးလၢတၢ်ကစီၣ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤလီၤ. ဂီၤနံၤဟါနၤလၢခဲလၢာ်နီၤ.